တချုးဘၣ်နီၤ ဒီးမ့ၣ်အူပံၤဘၣ်ဒီးခီအံၤ တၢ်ခံဆှံလၢ ဆ့ၣ်နီၤလၢဒဲမဲာ်ညါဒိထီၣ်လၢသ့ၣ်က့ၤဝၢ်တီၤ လၢကပီၤလီၤကဲးကဲး, မၤသးဘူးထံၣ်တၢ်တထံၣ်တၢ်တဝါ ဆိကမိၣ်သး လဲၤမၤန့ၢ်ယဖိခွါတၢ်ဂ့ၢ်တၢ်ကျိၤလံာ်လဲၢ်လၢရူလၢတ့, ဝံၤဘျီကဟဲက့ၤဖးလီၤကွၢ်တၢ်ကစီၣ်ထံဒီး လၢကအါထီၣ်ကိာ်ပူၤကဖးလီၤတၢ်ကစီၣ်ဒီးမ့ၣ်အူပံၤကဒီးထံၣ်ဝံၤတၢ်, internet ဒီးလီၤမၢ် phone connection ဒီးတဆူၣ်ဘၣ်, တၢ်ကိၢ်တကိၢ်ပၠး သးကညီၤမးလၢယဖိတဒါဃီ မၤတဘၣ်, တဝီဖျၢၣ်မ့ၣ်အူပံၤဒီယုၢ်, အအံၤပယါကအိၣ်တနၣ်ရံၣ်လံ. OK, အဝဲ တဲပၠးကတံၤသကိးသ့ၣ်တဖၣ်, ဖဲအံၤလီၤ, တၢ်ဘျုး. တခါဒံးတၢ်ပနီၣ်တဲ, ပှၤဟံၣ်တဖျၢၣ်လၢမ့ၣ်အူကပီၤန့ၣ် အဝဲသူဝဲဒၣ် solar မး, solar ပျၢ် solar ဘ့ၣ်အဒူၣ်န့ၣ်, အဃိသတးဒီးအတၢ်ကဲန့ၣ် တဖျၢၣ်ဃီလၢ အအ့ၣ်လိာ်သး ဝံၤဘျီယလဲၤဒိဟုၣ်တၢ်ဂီၤမူန့ၣ် ပှၤဒၢးတဖျၢၣ်န့ၣ်လီၤ. ကဲပယီၤမး ပယီၤအဟဲအိၣ်လၢ ပှၤဟံၣ်လ့ကျါပှဲၤကဲန့ၢ်ပှၤပျဲၢ် ပှၤမၤန့ၢ်အီၤလၢ solar. OK ထဲအံၤလီၤ.